Hello ကိးဂၤဒဲး, တနံၤညါအံၤန့ၣ် လါ February 16 သီ 2022 မ့ၢ်ဝဲဒၣ် Wednesday မုၢ်ပျဲၤ ဒီးခဲအံၤန့ၣ် သုဒိကနၣ်ဝဲဒၣ် Daily Karen News လၢကီၢ်အမဲရကၤန့ၣ်လီၤ. Okay, ခဲအံၤန့ၣ် Russia န့ၣ် တဲတမျိုးမၤတမျိုးနီၤ, မဟါကတနံၤအံၤန့ၣ်နီၤ Putin တဲဝဲဒၣ်လၢနီၤ ပထုးလီၤကွံာ်ဝဲဒၣ်နီၤ ပပှၤသုးမုၢ်သ့ၣ်တဖၣ်လၢ Ukraine ကီၢ်ဆၢလံနီၤ, ဘၣ်ဆၣ်ဒီးနီၤ တနံၤညါအံၤန့ၣ်နီၤ Russia တဝဲထုးလီၤကွံာ်အပှၤသုးမုၢ်ဒံးဧါနီၤ, တထုးလီၤဒံးဘၣ်နီၤ, ဒ်သုထံၣ်ဝဲဒၣ်အသိးလီၤနီၤ, လၢန့ၣ်နီၤ Russia တၢ်စုကဝဲၤသ့ၣ်တဖၣ် tank သ့ၣ်တဖၣ် သုးမုၢ်သံၣ်ဘိသ့ၣ်တဖၣ်န့ၣ် ရၤလီၤသးကဲမးဒ်သးဘုလါကၠီၣ်လီၤလၢတၢ်အ့ၣ်ဖီခိၣ်နီၤ, ဒီဒူၣ်ဒီထၢဖဲန့ၣ်လီၤနီၤ, နကွၢ်သးသုးမုၢ်သံၣ်ဘိသ့ၣ်တဖၣ်နီၤ, ဒီးမၤဝဲဒၣ် စစ်ရေးပြ နီၤ, လေ့ကျင့်ရေး နီၤ, အဝဲအံၤန့ၣ် Russia တၢ်စုကဝဲၤသ့ၣ်တဖၣ်နီၤ, ဒီးသုထံၣ်ဝဲဒၣ်အသိးလီၤနီၤ, ကဝီၤဃာ်ဝဲဒၣ် Ukraine နီၤ, အဃိန့ၣ် ပကပာ်ဖျါထီၣ်ဝဲဒၣ်နီၤ, တၢ်ကစီၣ်ဖဲအံၤလၢ CNN ပာ်ဖျါထီၣ်ဝဲဒၣ်နီၤ, Russia နီၤ အသုးမုၢ်သ့ၣ်တဖၣ်ဒီဒူၣ်ဒီထၢဒၣ်ဝဲန့ၣ်နီၤ တဟးထီၣ်ဝဲဒၣ်လၢ Ukraine ကီၢ်ဆၢဘၣ်အမဲာ်ညါန့ၣ်နီၤ, ဆှၢအါထီၣ်ဝဲဒၣ် အပှၤသုးမုၢ်န့ၣ်နီၤ, 7000 ဂၤဒီးနီၤ, လၢအဘူးကတၢၢ်နီၤ, အဝဲန့ၣ် တသီန့ၣ် ဆှၢအါထီၣ်ဝဲဒၣ် 7000 နီၤ, အဃိသတးန့ၣ်နီၤ Putin တဲဝဲဒၣ်လၢနီၤ, အဝဲန့ၣ် က့ၤထုးကွံာ်ဝဲဒၣ်နီၤ, pull back နီၤ, တဲဒၣ်လၢအထုးလီၤကွံာ်ဝဲဒၣ်သုးမုၢ်သ့ၣ်တဖၣ်လံနီၤ, မ့ၢ်ဝဲလဲၣ်နီၤ, အိၣ်ဒၣ်လီၤလၢတရံးဝဲအလီၢ်အကျဲ, မ့ၢ်ဝံၤန့ၣ် ဟဲဆှၢအါထီၣ်ဝဲဒၣ်နီၤ, စီၤမဲလီၤပၢ်သီတဂၤကဒီးနီၤ, ဒီးဖဲဖဲအံၤန့ၣ်နီၤ, ပမ့ၢ်ကွၢ်ဝဲဒၣ်နီၤ, အဝဲန့ၣ် Russia ဝဲအံၤန့ၣ် ဘၣ်တၢ်ဟ့ၣ်ပလီၢ်ဝဲဒၣ်လၢကီၢ်မုၢ်နုာ်ထံကီၢ်သ့ၣ်တဖၣ်နီၤ, ဒ်သိးအသုတဒုးအါထီၣ်ဝဲဒၣ်တၢ်ဖ့ၣ်ဆၢတဂ့ၤနီၤ, လၢကီၢ်ဆၢဖဲန့ၣ်နီၤ, လၢ Ukraine ကီၢ်ဆၢဖဲန့ၣ်, ဘၣ်ဆၣ်ဒီးနီၤ, Russia သ့ၣ်တဖၣ်န့ၣ်နီၤ, လီၤဂာ်ဝဲဒၣ်လၢနီၤ, အနၢ်ပူၤတဟိဘၣ်နီၤ, ခဲအံၤန့ၣ် ပကကွၢ်စၢ်ဝဲလၢနီၤ, NATO သ့ၣ် NATO ဘီမုၢ်သ့ၣ်တဖၣ်န့ၣ်နီၤ, တဲဒၣ်ဒ်လဲၣ်နီၤ, ဖဲအံၤန့ၣ် the United States နီၤ, US ဒီး NATO ဒၣ်ဝဲတဲဒၣ်လၢနီၤ, Russia ဒၣ်ဝဲန့ၣ်နီၤ, သူၣ်အါထီၣ်ဝဲဒၣ်နီၤ, အပှၤသုးဖိလၢ Ukraine ကီၢ်ဆၢဒ်လီၤနီၤ, ဒီး Vladimir Putin ဒၣ်ဝဲန့ၣ် မဟါကတနံၤန့ၣ် တဲဒၣ်လၢအထုးလီၤကွံာ်အသုးမုၢ်သံၣ်ဘိ, ဘၣ်ဆၣ်ဒီးနီၤ, တနံၤညါအံၤန့ၣ်နီၤ, အပှၤသုးဖိဒၣ်ဝဲအါထီၣ်ဝဲဒၣ် 7000 ညါနီၤ, ဒ်န့ၣ်အသိးန့ၣ်နီၤ, လၢ Russia ပူၤဟီဒ်န့ၣ်နီၤ, အဝဲသ့ၣ်တဖၣ်ယူၤထီၣ်ဝဲဒၣ်နီၣ် 100, sorry, လၢ Ukraine ပူၤဟီဒ်န့ၣ်နီၤ, ပှၤကမျၢၢ်သ့ၣ်တဖၣ် ယူၤထီၣ်ဝဲဒၣ်နီၣ် 100 နီၤ, မ့ၢ်ဝံၤန့ၣ် သးဝံၣ်ဝဲဒၣ်ဒီကလုာ်တၢ်သးဝံၣ်နီၤ, လၢကပာ်ဖျါထီၣ်ဝဲဒၣ်လၢနီၤ, ထီဒါဝဲဒၣ်နီၤ, Russia အတၢ်မၤပျံၤမၤဖုးဝဲအံၤနီၤ, အဝဲသ့ၣ်တဖၣ်ပာ်ဖျါထီၣ်ဝဲဒၣ်နီၤ, ဒီးအဝဲန့ၣ် လၢ Wednesday ဒၣ်ဝဲန့ၣ်နီၤ, Ukraine အပဒိၣ်စ့ၢ်ကီးနီၤ, ပာ်ဖျါထီၣ်ဝဲဒၣ်လၢအဝဲသ့ၣ်အိၣ်စ့ၢ်ကီးဒၣ်တၢ်ဘၣ်ယိၣ်လၢနီၤ, Russia န့ၣ် ကမၤဝဲဒၣ် cyber attack နီၤ, ကဒုးဝဲဒၣ်လၢ cyber နီၤ, လၢအဝဲန့ၣ် လီၢ်ကျိၤ computer နီၤ, မနုၤမတၤသ့ၣ်တဖၣ်နီၤ, cyber attack ဒ်န့ၣ်နီၤ, Russia Defense Ministry နီၤ, စံးတၢ်န့ၣ် Russia ပှၤဒီသဒၢတၢ်ကိတိာ်အီၤဒ်န့ၣ်နီၤ, တဲဒၣ်လၢနီၤ, အဝဲသ့ၣ်တဖၣ်န့ၣ်နီၤ, သူၣ်ထီၣ်ဝဲဒၣ်နီၤ, အပှၤသုးမုၢ်ဒီဒူၣ်ဒီထၢကန့ၣ်န့ၣ် ခီဖျိဝဲဒၣ်လၢကီၢ်မုၢ်နုာ်သ့ၣ်တဖၣ်အဃိလီၤနီၤ, ခီဖျိလၢ the Western nation နီၤ, အမဲရကၤသ့ၣ်ဒီး NATO ဘီမုၢ်သ့ၣ်တဖၣ်တၢ်မၤပျံၤမၤဖုးအဃိနီၤ, တဲဒၣ်လၢအဝဲသ့ၣ်တဖၣ်န့ၣ်နီၤ, အိၣ်ဝဲဒၣ်လၢ Ukraine လီၢ်ခံဒီး မၤပျံၤမၤဖုးဝဲဒၣ် Russia နီၤ, အဝဲန့ၣ်အတၢ်ဘံၣ်တၢ်ဘၢနီၤ, အဃိသတးန့ၣ်နီၤ, တဲဝဲဒၣ်လၢနီၤ, လၢတၢ်န့ၣ်အဃိ အဝဲသ့ၣ်ဘၣ်သူၣ်လီၤဝဲဒၣ် သုးမုၢ်သ့ၣ်တဖၣ်လၢ Ukraine ကီၢ်ဆၢလၢကဒီသဒၢဝဲဒၣ်သးအဂီၢ်နီၤ, အဃိသတးန့ၣ် အဝဲသ့ၣ်တဖၣ်န့ၣ်နီၤ, သုးဝဲဒၣ်အပှၤသုးဖိသ့ၣ်တဖၣ်လၢတၢ်လီၢ်တတီၤတီၤလီၤ. တမ့ၢ်လၢအထုးလီၤဝဲဒၣ်နီၤ, ဒီးက့ၤ ပကတဲတၢ်လဲၣ် ထုးကွံာ်ဝဲဒၣ်နီၤ, က့ၤပာ်က့ၤလၢအလီၢ်အကျဲနီၤ, တမ့ၢ်ဒ်န့ၣ်ဘၣ်နီၤ, အိၣ်ဒၣ်လီၤလၢသုးဝဲဒၣ်လၢတၢ်လီၢ်တၢ်ကျဲတတီၤဝံၤတတီၤ, မ့ၢ်ဝံၤန့ၣ်နီၤ, မၤအါထီၣ်စ့ၢ်ကီးဝဲဒၣ်ပှၤသုးမုၢ်သ့ၣ်တဖၣ်နီၤ, အဃိသတးန့ၣ် Russia သ့ၣ်တဖၣ်ဒီဒူၣ်ဒီထၢလၢ Ukraine ကီၢ်ဆၢနီၤ, ပှၤ Ukraine သ့ၣ်တဖၣ်ဒ်နီၤ, အိၣ်ဒီးတၢ်ပျံၤတၢ်ဖုးဖးဒိၣ်လီၤနီၤ, မံတတုၤလီၤဘၣ်, မံဒ်နၢ်တတုၤလီၤဘၣ်နီၤ, အဃိန့ၣ် နမ့ၢ်ကွၢ်ဝဲဒၣ်နီၤ, Russia န့ၣ်နီၤ, အဝဲသ့ၣ်တဖၣ်နီၤ ကနုာ်လီၤဒုးဝဲဒၣ်နီၤ, အဝဲန့ၣ် Ukraine န့ၣ်နီၤ, ပကတဲတၢ်လဲၣ် ကဲထီၣ်ဝဲဒၣ်သ့ကိးဘျီဒဲးလီၤနီၤ, နာ်က့သ့ၣ်ဆိကမိၣ်နီၤ, Russia န့ၣ်သ့ၣ်ညါဝဲစ့ၢ်လီၤနီၤ, အမ့ၢ်နုာ်လီၤဒုးဝဲန့ၣ်နီၤ တဘီၣ်လၢအဂီၢ်ဘၣ်နီၤ, ဘၣ်မနုၤအဃိလဲၣ် တၢ်ကမၤပိတ်ဆို့မှုဒီဒူၣ်နီၤ, လၢကျိၣ်စ့ဂ့ၤဝီတပၤ လၢသုးဂ့ၤဝီတပၤနီၤ, လၢမုၢ်ကျိၤဝဲၤကွာ်တပၤန့ၣ်နီၤ, ကီၢ်မုၢ်နုာ်ဒၣ်ဝဲမၤပိတ်ဆို့မှုသ့ဒီဒူၣ်အဃိသတးန့ၣ် ထံကီၢ်တဘ့ၣ်နီၤ ကထီဒါဝဲဒၣ် ထံကီၢ်ဘ့ၣ် 30 အီၤဒ်န့ၣ် ယကနၣ်ဒ် Vladimir Putin ဒၣ်ဝဲဒ် အဝဲန့ၣ် ပကတဲတၢ်လဲၣ်နီၤ အသးဒ်တမံၤလၢကကိးထဲန့ၣ်ဘၣ်, ဘၣ်ဆၣ်ဒီးမ့ၢ်အဝဲသ့ၣ်ပာ်ဖျါထီၣ်ဝဲဒၣ်နီၤ အတၢ်စုကဝဲၤကန့ၣ်သ့ၣ်ဒီဒူၣ်ဒီထၢန့ၣ်နီၤ ကမၤပျံၤမၤဖုးဝဲဒၣ်လၢ ကအဲၣ်ဒိးပျးလီၤဝဲဒၣ်လၢ ပအိၣ်စ့ၢ်ကီးဝဲဒၣ်ဒီးတၢ်စုကဝဲၤလီၤနီၤ. ဒီးအဂၤတမံၤန့ၣ် Russia အီၤဒ်န့ၣ်နီၤ တရူးမၤသကိးတၢ်ဒီးအီၤက့နီၤ အဝဲဒီးတရူးန့ၣ် ပကတဲပာ်မးလၢကဲသိၣ်မှံၤမ့ၢ်နီၤ. အဃိသတးန့ၣ်နီၤ တၢ်အိၣ်သးဝဲအံၤန့ၣ်နီၤ ကလဲၤတုၤဝဲဒၣ်လၢဒ်လဲၣ်တသ့ၣ်ညါဘၣ်နီၤ. အဝဲန့ၣ် ဘၣ်ဃးဝဲဒၣ်လၢ Russia သူၣ်ထီၣ်ဝဲဒၣ် အသုးမုၢ်ဒီဒူၣ်ဒီထၢလၢ Ukraine ကီၢ်ဆၢဝဲအံၤန့ၣ် ကဲထီၣ်ဝဲဒၣ်လၢ 2021 နီၤ အဘူးကလၢၤဖဲန့ၣ် ဒီးတုၤဝဲဒၣ်လၢ 2022 ထီၣ်လါ February ခဲအံၤလံန့ၣ်နီၤ အဝဲသ့ၣ် တၢ်သဘံၣ်သဘုၣ်ဝဲအံၤန့ၣ် တၢ်ပှၤရှဲဝဲဒၣ်တန့ၢ်ဒံးဘၣ်နီၤ. အဃိန့ၣ် ပကအိၣ်ခိးဒိကနၣ်နီၤ ကအိၣ်ခိးဒိကနၣ်နီၤ ယလီၤဘှံးဒိၣ်မးနီၤ ပှၤသ့ၣ်တဖၣ်အံၤန့ၣ်နီၤ ယသးလီၤဘှံးနီၤ. မၤလၢကီၢ်သူလ့ၤဖဲန့ၣ်တပၤဒံး ဘၣ်မၤလၢ Russia ဒီး Ukraine သ့ၣ်တဖၣ်ဒီး ဘၣ်ပျံၤဂၤဒီးနီၤ ကယါလိာ်သးဆံးယံာ်လဲၣ်ဆံးယံာ်လဲၣ်နီၤ လၢန့ၣ်န့ၣ်နီၤ ခးလဲၤလူၤအမျိာ်သၣ်သ့ၣ်မတၤသ့ၣ်နီၤ ထုးထီၣ်လဲၤလူၤအကၤဖးဒိၣ်သ့ၣ် ကဘီသ့ၣ်မတၤသ့ၣ်န့ၣ် ပျးလီၤလဲၤလူၤကဘီယူၤသ့ၣ် မၤတဘၣ်ဘၣ်နီၤ ဟီၣ်ခိၣ်ဝဲအံၤန့ၣ် တၢ်မုာ်တအိၣ်ဘၣ်. ကစၢ်ခရံာ်တဲဝဲလံနီၤ အဃိသတးန့ၣ် Okay ဆူညါတခါန့ၣ်နီၤ တနံၤညါအံၤန့ၣ်နီၤ လၢဝ့ၢ်တကူၣ်ဒၣ်ဝဲနီၤ ဝ့ၢ်တကူၣ်ဒၣ်ဝဲ ဝ့ၢ်ဖဲန့ၣ် တဖျၢၣ်ခီကၠိ ယကကွၢ်လီၤနီၤ ကါ accident ကဲထီၣ်န့ၣ်ယၤ ဘျီဒ်န့ၣ် ကါ accident ကဲထီၣ်ဒ်န့ၣ် ပှၤဖိသၣ်တဂၤန့ၣ်ယၤ အမိၢ်အပၢ်ခံဂၤလၢာ်န့ၣ်နီၤ ဘၣ်ဒိလၢကါ accident နီၤ တနီၣ်သးဘၣ်မ့ၢ်နီၤ မ့မ့ၢ်ဝဲဒၣ်လၢအဝဲန့ၣ် ဖိသၣ်တဂၤန့ၣ်အီၤဒ်န့ၣ် အအိၣ်တ့ၢ်တဂၤနီၤ ဘျီဒ်န့ၣ် မ့ၢ်အဆွေအမျိုးမတၤမတၤလဲၣ်န့ၣ် ပှၤတသ့ၣ်ညါဘၣ်နီၤ လၢအံၤန့ၣ် အကဲထီၣ်ဝဲဒၣ်လၢနီၤ တောင်ဒဂုံ မြောက်ဒဂုံ အဘၢၣ်စၢၤနီၤ ကျဲနီၣ်ဂံၢ်ခံ ကျဲမုၢ်ဖးဒိၣ်နီၤ ငမိၢ်ယဲအံၤတဒါအဖီခိၣ်ဖဲန့ၣ် ကါ accident ကဲထီၣ်ဝဲဒၣ်နီၤ ဒီးလၢကါအူန့ၣ် ပှၤပိာ်ခွါတဂၤဒီးအပိာ်မုၣ်တဂၤ ပာ်ဃုာ်ဝဲဒၣ်ဖိသၣ်တဂၤနီၤ ဒီးအဝဲအသးပှၢ်ခံဂၤန့ၣ်နီၤ အသးပ့ၤနီၣ်သးခံဂၤလၢာ်နီၤ လၢတၢ်ဆါအံၤနီၤ အိၣ်တ့ၢ်ဖိသၣ်တဂၤအံၤ ဒီးအဘူးအတံၢ်မတၤလဲၣ် အဆွေမျိုးမတၤလဲၣ်န့ၣ်နီၤ ပှၤတသ့ၣ်ညါဘၣ်အဃိန့ၣ် လၢ Facebook န့ၣ် ပှၤတီၣ်ထီၣ်ဝဲဒၣ် ပှၤဃုဝဲဒၣ်အဘူးတံၢ်ခိၣ်န့ၣ် ပှၤကညီ ဘာမှမဖြစ်လား ကိုရှိတယ်နော်။ ကြောက်နေမအေးတော့ တအေးတော့ တော့တအေးမတော့ အေးချင်နေတယ် ဟုတ်လား။ လီၤအဲၣ်လီၤကွံမးနီၤ လီၤသးကညီၤက့နီၤ အဝဲန့ၣ် နဟးအိၣ်လၢပှၤလၢနတသ့ၣ်ညါအကျါကန့ၣ် သးဆံးက့နီၤ အဝဲအဃိသတးန့ၣ် ဆၢမုၢ်လၢ်လၢ အဟံၣ်ဖိဃီဖိသ့ၣ်မတၤသ့ၣ်နီၤ ကထံၣ်ဒီးကဆှဲကျၢပှၤသ့ၣ်တဖၣ်ဒီး ကဟဲမၤန့ၢ်က့ၤအီၤမ့ၢ်နီၤ Okay လၢန့ၣ်န့ၣ်နီၤ သုးခိၣ်ဒါဘီယါလဲၤလူၤလီၤနီၤ ကပျးန့ၢ်သုစ့ၢ်ကီးလံ Wait, stop, stop, stop it. Wait, ယါလဲၤလူၤ ဆိကမိၣ်ကသးခဲအံၤန့ၣ် ကဘၣ်မ့ၢ်တနံၤညါအံၤလၢအဝဲသ့ၣ်လဲၤမၤ လဲၤထီၣ်မၤန့ၢ်က့ၤဒၣ်ဖလူတၢ်လီၢ်မ့ၢ်နီၤ အဝဲန့ၣ်သုးက့ဃုဖှဲမ့ၢ်နီၤ အဃိသတးန့ၣ် ကီၢ်သူလ့ၤ ကီၢ်သူလ့ၤနီၤ အိၣ်ဒံးပှၤတနီၤနီၤဒံးနီၤ အဝဲန့ၣ် ပှၤမၢလဲၤ လဲၤမၤ exercise လၢ gym နီၤ ဒီးတဃဲၤလီၤနီတဘျီဘၣ် မ့ၢ်ဝဲလဲၣ် နကွၢ်လၢအံၤမ့ၢ် လဲၤအူကလံၤဘှဲဘှဲနီၤ, နလဲၤလၢ gym နီၤ, အ့စ့ယဲအံၤ နကဃဲၤလီၤနီတခီလဲၣ်နီၤ. ယဖှဲးလီၤ မ့ၢ်တၢ်ကျါအံၤဒ် ပှၤမ့ၢ်မၢယလဲၤ gym န့ၣ် ကဲထီၣ်နီတဘျီဘၣ်. တၢ်ခဲအံၤန့ၣ် တဲဒၣ်လၢပှၤကညီမၤဝဲဒၣ်မံပိာ်ပှဲၤ ယတထံၣ်ပူၤနီၤ. တၢ်လံ တဟါအံၤ နကတဲမနုၤလဲၣ်, ပတဲအဝံၤလၢာ်လံ, နအဲၣ်ဒိးစဲးခံနီၤ. အဝဲန့ၣ်ကဲဝဲဒၣ်လၢ တကူလါမံပိာ်ပှဲၤနီၤ. အဃိသတးန့ၣ် ဆိကမိၣ်ကဘၣ်ထွဲဘၣ်ဃးဝဲဒၣ်လၢ အဝဲန့ၣ် ဒီပုၢ်ဝဲၢ်ဘူတၢ်တပၤနီၤ. ယအိၣ်လၢမိၢ်ခံတပၤန့ၣ် ယတထံၣ်ဘူးဝဲဒၣ်ပှၤကညီ ပှၤကညီလၢအဘါဝဲဒၣ် ပကတဲဒ်လဲၣ် တၢ်စူၢ်တၢ်နာ်လၢဘူတၢ်နီတဘျီဘၣ်မ့ၢ်နီၤ. ယဟဲလီၤလၢမဲၢ်ရမိၢ်န့ၣ် ယထံၣ်ညါ ပှၤကညီဝဲန့ၣ် တၢ်စူၢ်တၢ်နာ်လၢဘူတၢ်ဒီဒူၣ် ယကမၢကမၣ်ဘၣ်ညါသးနီၤ. နာ်က့သ့ၣ် ပကတဲဒ်လဲၣ်နီၤ, ပလဲၤခီဖျိဒီး ပထံၣ်ဘၣ်ဒၣ်ပှၤကညီတၢ်စူၢ်တၢ်နာ်အိၣ်ကလုာ်ကလုာ်မ့ၢ်နီၤ, မ့ၢ်ဧါနီၤ. အဃိန့ၣ် ယပုၢ်သဒါဝဲန့ၣ် ပှၤလဲၤလၢသီခါဖၠၣ်ဆူၣ်ညါ လဲၤဆူၣ်ဝဲနီၤ, ပှၤဒုးအီၣ်တၢ်အီတၢ်အီဘဲမ့ၢ်ဧါနီၤ. အဃိသတးန့ၣ် Miss my old day နီၤ, လီၤဂာ်လၢကမုာ်ဖးဒိၣ်ညါနီၤ, ဒူသဝီဒီဖျၢၣ်နီၤ. မ့ၢ်အဆူထီၣ်မ့ၣ်အူဧါ, တၢ်ခါန့ၣ် အဆူထီၣ်မ့ၣ်အူခဲကၢၤ အမၤဒ်လဲၣ် ယတသ့ၣ်ညါဘၣ်, ယထံၣ်လီၤလၢအပာ်ဖှိၣ်ဝဲဒၣ်သ့, ယတထံၣ်ဘူးနီတဘျီဘၣ်နီၤ. အဃိသတးန့ၣ် လီၤစ့းဝံၤစါနီၤမ့ၢ်နီၤ, မ့ၢ်တၢ်သးဝံၤဒ်ဘၣ်သးဂဲၤကလံၤညါ, နာ်က့ စုဒဲအီၤန့ၣ် တကၢ်ဘၣ် စုဒဲအီၤန့ၣ် ဆိၣ်ကဲဝဲဒၣ်ဝဲန့ၣ် သ့ၣ်ဒ့ဃ့နီၤ. Alright တဟါညါအံၤန့ၣ် ကမ့ၢ်ဒၣ်ပှဲၤအံၤလီၤနီၤ. တၢ်တဲသ့ၣ်တဖၣ်တဲဝံၤတလၢာ်လံ တဲကၠီလံနီၤ. အိၣ်လၢပှၤလၢဟဲထီၣ်စဲၤခံန့ၣ် က့ၤကွၢ်က့ၤလၢအခီၣ်ထံးနီၤ. ကနၤလၢအဂ့ၤကိးဂၤဒဲး ဟ့ၣ်ဂံၢ်ဘါလၢ thumbs up ကွဲးလီၤဒၣ် comment, subscribe စ့ၢ်ကီးဒၣ်လၢ Daily Karen News YouTube channel ဖီလာ်. When KNU Congress will celebrate, we all Karen vote General Nadda be a KNU president and General Bawchaw be a chief military for all Karen armies. We see. မုာ်ဘၣ်ယသးညါ so much fun, girl, boy, old, young together. လီၤဂာ်လၢကမုာ်ဖးဒိၣ်ညါမ့ၢ်နီၤ. See you later. Okay. Thank you, thank you. Okay, နၤလၢအဂ့ၤကိးဂၤဒဲးနီၤ, ကမံလီၤ, နၤလၢအဂ့ၤ, bye, see you tomorrow.